ဟါလၢအဂ့ၤ ဒီပုၢ်ဝဲၢ်ကိးမီၢ်တကိး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ယအဲၣ်ဒိးဟဲပဲာ်ထံနီၤဖးဂုာ် ဒီပုၢ်ဝဲၢ်တၢ်ကစီၣ်တခါနၤနီၤ. နီၢ်ကီၢ်ဃီဒုးပာ်လီၤဝဲဒၣ်ဒုးလၢမဟါတနံၤလံ. သနာ်က့ဃီယဲဒၣ်ဃီဒုး မဟါတနံၤဃီဒုးယတၢ် အစဲးတအဲၣ်ပ့ၤတဝါဘၣ်, တဲမးလိၤလိၤနီၤ. ကွဲးလီၤဝဲဒၣ်ကၢ် มาเลเซียจี้รัฐบาลพม่ายังคงโหดเหี้ยมกับประชาชนตัวเอง มินอ่องหล่ายฉุนจัดประณามอาเซียนห้ามผู้นำระดับสูงเข้าร่วมประชุมสุดยอด န့ၣ်တယၤ အခီပညီတၢ်အိၣ်ဖှိၣ်လၢ Philippines လၢအပူၤကွံာ်န့ၣ် ASEAN တၢ်အိၣ်ဖှိၣ်န့ၣ် ပှၤတြီဝဲဒၣ် ကီၢ်ပယီၤအပဒိၣ်လၢအမ့ၢ် မင်းအောင်လှိုင် လၢအမ့ၢ်ကီၢ်ခိၣ်န့ၣ် လၢဃုာ်ဒီးအဘံတံၤဆီခါအပျဲၢ်အဘီၣ်အသုးအသံၣ် ပှၤတဟ့ၣ်နုာ်ဃီၤအိၣ်ဖှိၣ်ဘၣ်. အခီပညီလၢအမၤဝဲဒၣ်တၢ်စုဆူၣ်ခီၣ်တကး ကဲထီၣ်ပဒိၣ်လံဒီး ခးသံဝဲဒၣ်ပှၤဖိဒံဖိသၣ် ခးသံဝဲဒၣ်ပှၤသဝီဖိ ဒီးကၠိဒီးကီၢ် တ့လီၤဝဲဒၣ်ကျိဖးဒိၣ်ကဘီယူၤဟဲခးဝဲဒၣ်န့ၣ် ပှၤသံအါအါဂီၢ်ဂီၢ်. မ့မ့ၢ်လၢခးဝဲလၢပှၤသုးဖိကျါပှၤလၢအထီဒါန့ၣ် တတဲဘၣ်. ပတဝံလီၤဝဲဒၣ်လၢ ဟံၣ်ပူၤဃီပူၤမ့ၢ်န့ၣ်ဧါ, နီၢ်လၢဒူသဝီပူၤန့ၣ် အဃိန့ၣ် ASEAN လီၤဆီဒၣ်တၢ် ပကတဲဒ်လဲၣ်နီၤ Malaysia, Indonesia ဒီး ထံကီၢ်လၢကါဃၢၤဒီး Europe သ့ၣ်တဖၣ် Europe America ဒီး အဝဲဒၣ် ပာ်ပတုာ်ဝဲဒၣ် ပကတဲမးလၢ blacklist ဝဲ ပတုာ်ဝဲဒၣ်အဝဲသ့ၣ်တၢ်ခွဲးတၢ်ယာ်န့ၣ်လီၤ. အဝဲတၢ်ကစီၣ်တခါအံၤန့ၣ် 11 သီ လၢမဟါလံ တနံၤညါဃီ 12 သီ အံရဝဒံအတၢ်ကစီၣ်ပာ်ဖျါထီၣ်ဝဲဒၣ် မင်းအောင်လှိုင် အသးတမုာ်ဘၣ် တဲဝဲဒၣ် တဲဆါဝဲ ASEAN လၢ ပှၤတြီအဝဲသ့ၣ်အတၢ်ခွဲးတၢ်ယာ်န့ၣ် အတဘၣ်ဘၣ် တဲဝဲဒၣ် ဘၣ်မတၤဒ်လဲၣ် ပဒိးတၢ်ဃုထၢဘၣ်ဘျီးဘၣ်ဒါဘၣ်ဂ့ၢ်ဘၣ်ကျိၤလီၤ. န့ၣ်နီၤ ဒီးပာ်ဖျါထီၣ်ဝဲကဒါယၢ် ဖဲတၢ်အိၣ်ဖှိၣ်ပှၤတတူၢ်လိာ်အဝဲသ့ၣ်အခၢၣ်စးဘၣ်န့ၣ်ဧါနီၤ. ဒီးမ့မ့ၢ်လၢပက့ၤကွၢ်လၢတၢ်ကစီၣ်န့ၣ် ပှၤပာ်ဖျါထီၣ်ဝဲဒၣ်လၢအဝဲသူအီၤဝဲဒၣ် တၢ်စုဆူၣ်ခီၣ်တကးအဃိသတးန့ၣ် ทูตพิเศษ ပကိးမးကလူးလီၤဆီအတၢ်ပာ်ဖျါ လၢအလဲၤထံၣ်ဘၣ်အလဲၤအိၣ်သကိး မင်းအောင်လှိုင် န့ၣ် ပာ်ဖျါထီၣ်ဝဲဒၣ် အဝဲဒၣ်တမၤထွဲဝဲဒၣ် တၢ်သိၣ်တၢ်သီတၢ်ဘျၢယဲၢ်ထံၣ်ဘၣ်. ကၠီၣ်တဲၣ်ကိးဝဲဒၣ်လၢ กฎบัตรอาเซียน ASEAN အတၢ်ဘျၢယဲၢ်ထံၣ် လၢတဘၣ်သူဝဲဒၣ်လၢ ထံပူၤကီၢ်ပူၤဘၣ် ပှၤလၢအမ့ၢ်ဝဲဒၣ် ASEAN အသဝီသ့ၣ်တဖၣ် အထံအကီၢ်သ့ၣ်တဖၣ် မ့မ့ၢ်လၢ Mohamad Hasan မ့ၢ်ဝဲဒၣ်ပဒိၣ်ဖးဒိၣ်လၢ Malaysia တဲဝဲဒၣ်ဒီးပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ် တဲဝဲဒၣ်ဒ်အံၤ အဝဲအထံအကီၢ်န့ၣ် တနာ်ဝဲဘၣ် တဲဝဲဒၣ် ไม่เชื่อว่าคณะรัฐบาลพม่า ได้ธรรมะพอที่จะกลับมามีบทบาทในการเจรจาอีกครั้ง န့ၣ် ကၠီၣ်တဲၣ်ကျိာ်သူတၢ်ကတိၤ မ့မ့ၢ်လၢကညီကျိာ်န့ၣ် အဝဲဒၣ်တဲဝဲဒၣ်လၢ ပတနာ်ဘၣ်လၢ ပယီၤအပဒိၣ် မၤဝဲဒၣ်တလၢတပှဲၤဘၣ် ဒီးတအဲၣ်ဒိးမၤဝဲဘၣ် လၢကဟးက့ၤ အိၣ်ဖှိၣ်သကိးဒီး ASEAN ကဟးက့ၤကဲ ASEAN အတံၤအသကိးန့ၣ်လီၤ. အဝဲဒၣ်န့ၣ် ဆူမဲာ်ညါန့ၣ် ကွဲးလီၤဝဲဒၣ် เรายังคงไม่สบายใจเพราะการกดขี่ข่มเหง เกิดขึ้น การกระทำโหดร้ายต่อพลเรือน ตนเองยังคง พลเรือนของตนเองยังเกิดขึ้น တဲဝဲဒၣ်ယဲ ပသးတမုာ်ဘၣ်လၢအဝဲဒၣ်န့ၣ် ကဟဲအိၣ်ဒီးပှၤလၢ ASEAN လၢဒီပုၢ်ဝဲၢ်မး ASEAN အိၣ် 11 ကီၢ်ဒီပုၢ်ဝဲၢ်နီၤ, ဒီး တဲဝဲဒၣ်ပတနာ်အီၤအဝဲသ့ၣ်နီၢ်ကီၢ်ဘၣ်, ဘၣ်မတၤဒုလဲၣ်န့ၣ် အဝဲမၤသံဝဲဒၣ်အကစၢ်အထံဖိကီၢ်ဖိတလီၢ်လီၢ်တလီၢ်လီၢ်န့ၣ်လီၤ. အဝဲဒၣ်တၢ်ကစီၣ်စံးဝဲဒ်န့ၣ် ယတတဲအါဘၣ်. မ့မ့ၢ်လၢတၢ်ခးလီၤတၢ် တၢတဘျီ ခံတဘျီ သၢတဘျီန့ၣ် ဒီပုၢ်ဝဲၢ်ကထံၣ်လၢတၢ်ကစီၣ်ပူၤကဒါယၢ်, ကွဲးလီၤဝဲခဲလၢာ်လီၤလၢတၢ်တခါအံၤ ခဲကီၢ်ကထီဘၣ်ဖုး. အဃိသတးန့ၣ် ပကတဲမး အာစံယံ မ့မ့ၢ်လၢ မင်းအောင်လှိုင် န့ၣ် တဲဝဲဒၣ်ကီၢ်ကၠီၣ်တဲၣ်ဟဲ ဒီးပာ်ဖျါထီၣ်တၢ်သူၣ်မံသးမုာ်ဒီးပှၤ, တၢ်သးခုဒီးပှၤ, ဘၣ်မတၤဒုးလဲၤသုတရီပှၤလၢပကလဲၤအိၣ်ဖှိၣ်လၢအာစံယံလဲၣ်. တၢ်ပဘၣ်နီၤဖးယဲ ကီၢ်ကၠီၣ်တဲၣ်န့ၣ် အဝဲဒၣ်ဆါသိဧါ ဆါတၢ်ဖိတၢ်လံၤဧါ, န့ၢ်ဘၣ်တၢ်ခိတၢ်သွဲ ဒီးတၢ်အီၣ်ဘၣ်န့ၣ် အိၣ်ဝဲဒၣ်ဒီးကီၢ်ပယီၤဘုးတၢ်လိာ်သးဒ်ဧါနီၤ, တမၤဝဲဘၣ်တသ့ဘၣ်. ဘၣ်ဆၣ်သနာ်က့ ထံကီၢ်ဒ်သိး Malaysia, Indonesia ဒ်သိးထံကီၢ်လၢကါဃၢၤဒ်သိး Brunei, ဒ်သိး Vietnam သ့ၣ်တဖၣ်န့ၣ် တစဲးဝဲဘၣ်. ထံၣ်ဝဲဒၣ်လၢကီၢ်ပယီၤအပဒိၣ်န့ၣ် မ့ၢ်ပှၤလၢအမၤအၢမၤသီမၤသံမၤဝီဝဲဒၣ်အထံဖိကီၢ်ဖိ, တကြၢးဝဲဒၣ်လၢကဟဲအိၣ်ဖှိၣ်လၢပသီးပကျါဘၣ်ဒီး ပကတဲမး sanction ဝဲဒၣ်, sanction အခီပညီပာ်ပတုာ်ကွံာ်ဝဲတဟ့ၣ်တၢ်ခွဲးတၢ်ယာ်ဘၣ်. လီၤဘၣ်ဒိ, လီၤသးဘၣ်ဒိဒီး ဟးဂီၤဝဲဒၣ်ဟီၣ်စးသးဒီဝဲဒၣ်လၢဟီၣ်ခိၣ်တဘ့ၣ်ညါချၢဃံ, မင်းအောင်လှိုင် ဒီးအ team ฝ่ายปกครอง သ့ၣ်တဖၣ်နီၤ, ပှၤပၢတၢ်ပြးတၢ်သ့ၣ်တဖၣ် ကိးဂၤဒဲး ဟီၣ်စးသးဒီ ဘၣ်ဆၣ်အကစၢ်ဒုးသးတမုာ်ဘၣ်, အကစၢ်ဒုး တဲညဲ အဲၣ်ဒိး ကၠီၣ်တဲၣ်ကီး ประท้วง နီၤ, တီၣ်ထီၣ်တၢ်ဂ့ၢ်ဒံး, အတၢ်အံၤတဘၣ်ဘၣ်, အာစံယံမၤတၢ်အံၤတဘၣ်ဘၣ်. ဘၣ်ဆၣ် Philippines ပာ်ဖျါဝံၤလံဒီးနီၤ, တကြၢးဘၣ်. Philippines မ့ၢ်ဝဲဒၣ် ประธาน อาเซียน, အာစံယံအပှၤပၢၤလီၢ်ဆ့ၣ်နီၤ လၢတဘျီညါအံၤ တၢ်တြီအဝဲသ့ၣ်လၢကလဲၤအိၣ်ဖှိၣ် ဒီပုၢ်ဝဲၢ်ခီမ့ၢ်သ့နီၤ, အတၢ်အၢတၢ်သီအိၣ်ဒီဒူၣ်ဒီထၢ မ့ၢ်သ့န့ၣ် ပျၢ်ထီၣ်လၢဟီၣ်ခိၣ်တဘ့ၣ်ညါချၢမ့ၢ်အါနီၤ, လၢ Facebook ဧါ လၢမတၤဒုးလဲၣ် မ့ၢ်သ့န့ၣ် ပာ်ထီၣ်လၢကလီၤဝါကျိာ်မ့ၢ်အါ, ဒ်သိးလၢဟီၣ်ခိၣ်တဘ့ၣ်အချၢ ပှၤကသ့ၣ်ညါဒၣ်ဝဲမ့ၢ်အါ. ပှၤ ယကွၢ်ယမ့ၢ်ထံၣ်ထဲလၢပယီၤကျိာ် ယနၢ်တပၢၢ်ဘၣ်. ယကွၢ် clip video ဒီး ကွဲးလီၤဝဲဒၣ် လၢကညီကျိာ်ဒီး အဝဲတဲလၢပယီၤကျိာ်လဲၣ်လဲၣ် အဝဲတခါန့ၣ် ယနၢ်တပၢၢ်ဘၣ်ဝံသးစူၤနီၤ. တၢ်ဝဲဒၣ်ပတမၤလိဘၣ်ပယီၤကျိာ်ဘၣ်. သနာ်က့တမံၤတမံၤဂ့ၤဒီး မ့ၢ်တၢ်ပာ်ဖျါဝဲဒၣ်လၢအဂ့ၤတဘိ, ပာ်ဖျါထီၣ်ပယီၤအတၢ်အၢတၢ်သီသ့ၣ်တဖၣ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.